အဆိ ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး သူၣ်ဂ့ၢ်သးကျိၤ တၢ်ဘူၣ်တၢ်ဘါ ခိၣ်နၢ်လၢအရဲၣ်ကျဲၤတၢ် တနံၤညါအံၤန့ၣ် လၢတၢ်အိၣ်သကိးလိာ်သးအဂီၢ်န့ၣ် လၢယွၤအကလုၢ်ကထါန့ၣ် ယဃုထၢထီၣ်ဝဲဒၣ်လံာ်စီဆှံတတီၤ လၢအမ့ၢ်ဝဲဒၣ်လံာ်ယိၤနါအဆၢဒိၣ် 2 အဆၢဖိ 4, ဒီးစီၤယိၤနါလဲၤဆိတနံၤလဲၤကျဲဆူဝ့ၢ်ပူၤ, ဒီးကိးထီၣ်ဝဲဒီးစံးဝဲဒၣ်, အိၣ်ဒံးအနံၤ 40, ဒီးနံၤနဝ့ကဘၣ်တၢ်မၤဟးဂီၤကွံာ်အီၤလီၤ. ဘၣ်ဃးဒီးလံာ်စီဆှံတတီၤအံၤန့ၣ် ယပာ်လီၤယဲတၢ်ဂ့ၢ် လၢအမ့ၢ်ဝဲဒၣ် တၢ်ဆၢကတီၢ်လၢအိၣ်လီၤတဲာ်ဒံးလၢပဂီၢ်, တၢ်ဆၢကတီၢ်လၢအအိၣ်လီၤတဲာ်ဒံးလၢပဂီၢ်. ပမ့ၢ်ကွၢ်မုၢ်က ပှၤနံၤနဝ့ဖိသ့ၣ်တဖၣ်ဒုး တၢ်ဆၢကတီၢ်လၢအဝဲသ့ၣ်တဖၣ်အဂီၢ်န့ၣ် အိၣ်ဒၣ်အနံၤ 40 န့ၣ်လီၤ. ဒီးကဘၣ်တၢ်မၤဟးဂီၤကွံာ်အဝဲသ့ၣ်လီၤ. ပထံၣ်ဘၣ်လၢ စီၤယိၤနါအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤဃုထၢထီၣ်အီၤလီၤ. ဘၣ်ဆၣ်ဒီးအဝဲကွၢ်က့ၤ တၢ်လီၢ်လၢကစၢ်ယွၤဃုထၢထီၣ်အီၤန့ၣ် အဝဲတအဲၣ်ဒိးလဲၤဝဲဘၣ်. ပှၤတဖုအံၤန့ၣ် မ့ၢ်ပှၤသ့ၣ်တဖၣ်လၢ လီၤရၢၢ်လီၤစၢၤ မ့ၢ်ပှၤအၢပှၤသီ, ဒီးမ့ၢ်ပှၤလၢအမၤနၢၤမၤဃၣ် ပှၤလၢခိၣ်ဃၢၤသ့ၣ်တဖၣ်အကျါန့ၣ် မၤနၢၤမၤဃၣ်စ့ၢ်ကီး စီၤယိၤနါအပှၤကလုာ်, အဃိသတးဒီးတမ့ၢ်ပှၤတဖုလၢစီၤယိၤနါအဲၣ်ဘၣ်အီၤဘၣ်, မ့ၢ်ပှၤတဖုလၢစီၤယိၤနါသးဟ့အီၤလီၤ. အဃိဒီးစီၤယိၤနါန့ၣ် ဃ့ၢ်ပူၤဖျဲးအသးလီၤ. လၢတၢ်ၡ့ၣ်န့ၣ် တၢ်ၡ့ၣ်န့ၣ်ဒိးထီၣ်ကဘီ, ဘၣ်ဆၣ်ဒီးယွၤလူၤအီၤလၢကလံၤမုၢ်, ဒီးပသ့ၣ်ညါလၢခံန့ၣ် ဘၣ်တၢ်တ့ၢ်လီၤကွံာ်အီၤလၢပီၣ်လဲၣ်ပူၤ, လၢခံန့ၣ်လၢညၣ်ဖးဒိၣ်အဟၢဖၢပူၤန့ၣ် အဝဲဘါထုကဖၣ်, ကစၢ်ယွၤနၢ်ဟူအဝဲအတၢ်ထုကဖၣ်, ဒီးလၢတၢ်ပီၢ်ယၢ်လီၤက့ၤသးန့ၣ် အဝဲဒ်ယွၤမၤလိာ်အီၤ, ဒီးယွၤဟ့ၣ်အီၤတၢ်ကစီၣ်လီၤတံၢ်လီၤဆဲး လၢကဘၣ်လဲၤစိာ်ဝဲဒၣ်ဆူနံၤနဝ့န့ၣ် အဝဲလဲၤဝဲဒၣ်လီၤ. မ့ၢ်ကလံာ်စီဆှံပာ်ဖျါန့ၢ်ပှၤလၢ နံၤနဝ့ဒိၣ်ထဲလဲၣ်န့ၣ်, နံၤနဝ့အဝ့ၢ်အံၤန့ၣ် ပှၤလဲၤအီၤန့ၣ် ဘၣ်လဲၤ 3 နံၤကျဲ, လၢပှၤခီၣ်န့ၣ် 3 နံၤကျဲ, ဘၣ်ဆၣ်ဒီး ထဲတသီဖိလၢ တနံၤလဲၤကျဲန့ၣ် စီၤယိၤနါကိးသတြီထီၣ်ဝဲဒၣ်, အိၣ်ဒံးအနံၤ 40 နံၤနဝ့ကဘၣ်တၢ်မၤဟးဂီၤကွံာ်အီၤလီၤန့ၣ်, ပသ့ၣ်ညါလၢပှၤဝ့ၢ်ဖိသ့ၣ်တဖၣ်နၢ်ဟူဒီး အဝဲသ့ၣ်ကၤထီၣ်ထၢၣ်တၢ်ကံးညာ်, အဝဲသ့ၣ်အိၣ်ဒီးတၢ်ပီၢ်ယၢ်လီၤက့ၤသကိးသး, ဒီးတၢ်ကစီၣ်အံၤဃုထီၣ်လၢ စီၤပၤနၢ်ပူၤဒီး စီၤပၤန့ၣ်အိၣ်ဒီးတၢ်ဟ့ၣ်လီၤကလုၢ်, တမ့ၢ်ထဲလၢပှၤကူပှၤကညီပှၤခူပှၤဝ့ၢ်ဘၣ်, ဆၣ်ဖိကီၢ်ဖိခဲလၢာ်န့ၣ် အဝဲသ့ၣ်ကဘၣ်ကၤတဒၢအသးလၢထၢၣ်တၢ်ကံးညာ်, ဒီးကဘၣ်ပီၢ်ယၢ်လီၤက့ၤသကိးသးဒီး ကဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်န့ၣ်လီၤ. အဃိဒီး တနံၤညါအံၤန့ၣ် တၢ်ဂ့ၢ်လၢအစံးဘၣ်ပှၤ တၢ်ဆၢကတီၢ်လၢအိၣ်လီၤတဲာ်ဒံးလၢပဂီၢ်န့ၣ်, မ့မ့ၢ်လၢပှၤနံၤနဝ့အဂီၢ်ဒီး အနံၤ 40 န့ၣ် အဝဲသ့ၣ်ချုးဆၢချုးကတီၢ်လၢတၢ်အိၣ်ကတဲာ်ကတီၤက့ၤသး လၢတၢ်ပီၢ်ယၢ်လီၤက့ၤသးလီၤ. မ့မ့ၢ်ပဝဲ နၤဒီးယၤမုၢ်မဆါတနံၤညါအံၤ မ့ၢ်ပတၢ်ဆၢကတီၢ်အိၣ်လီၤတဲာ်ဆံးအံၤလဲၣ် ပတသ့ၣ်ညါဆိနီတဂၤဘၣ်. ဝဲပဒူဖိသဝီဖိန့ၣ် ပစးထီၣ်ဟးထီၣ်လၢသဝီန့ၣ် လၢအဝဲ 2022 လါ July 1 သီန့ၣ် ပှၤဟးထီၣ်ဝဲဒၣ် ကအိၣ်ဝဲဒၣ် 75 မျးကယၤ လၢသဝီပူၤ ဃ့ၢ်ပူၤဖျဲးအသး လၢကျိချံမျိာ်သၣ်အဃိ, မ့မ့ၢ်ယနီၢ်ကစၢ်ဒၣ်ဝဲဒီး ဖိလံၤတနီၤန့ၣ် ပအိၣ်လီၤတဲာ်တ့ၢ်ဒံး, တၢတၢတနွံန့ၣ် ပထၢဖှိၣ်ဝးဖှိၣ်လိာ်သးတန့ၢ်ဘၣ်, ဒီးခံနွံတနွံန့ၣ် ပအိၣ်ဒီးတၢ်ဘူၣ်သကိး ဘါသကိးက့ၤယွၤလၢတၢ်ဘါယွၤသရိာ်ပူၤ, ဒီးပဒုးသ့ၣ်ညါလီၤက့ၤဖိလံၤလၢအဃ့ၢ်ဆူတၢ်လီၢ်ယံၤသ့ၣ်တဖၣ်, သၢနွံတနွံန့ၣ် ပကဟဲက့ၤတုၤဖှိၣ်သကိး ဘၣ်ဆၣ်ဒီးသၢနွံတနွံန့ၣ် အဝဲတၢ်ကီတၢ်ခဲဒိၣ်ထီၣ်ဒိၣ်ထီၣ်တုၤလၢပဝဲလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီးဘၣ်ဟးထီၣ်လီၤ. ပဟးထီၣ်ဝံၤန့ၣ် ပသ့ၣ်ညါလၢလါအီကူး 10 လါအီကူးထီၣ် 1 သီန့ၣ် ဖဲန့ၣ်န့ၣ် ပှၤလၢပဒူဖိသဝီဖိလၢ ပဟဲဃ့ၢ်ပူၤဖျဲးပသး ပဟဲအိၣ်ကဒုလၢဘျုးဒိၣ်လုၢ်ဝ့ၢ်လၢာ်ဒိၣ်သ့ၣ်တဖၣ်အကျါန့ၣ် ပဖုန့ၢ်ကၠါဘၣ်န့ၣ် အဝဲကစၢ်ယွၤကိးက့ၤအီၤလီၤ. ဒီးပလဲၤပာ်လီၤက့ၤဘၣ်အီၤလၢ ဘျုးဒိၣ်လုၢ်ဝ့ၢ်လၢာ်ဒိၣ် ခရံာ်ဖိတၢ်သွၣ်ခိၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ပဖုန့ၢ်ကၠါဘၣ်အဂီၢ်န့ၣ် တၢ်ဆၢကတီၢ်လၢာ်လံ, တၢ်ဆၢကတီၢ်လၢာ်လံ. ဒီးအတယံာ်ဒံးဘၣ် ပဝဲမဟါနံၤတဟါနံၤလီၤ. အဝဲန့ၣ်န့ၣ် လါအီကူး 18 သီန့ၣ် မၠဲၣ်ယဲတၢ်အိၣ်ဖှိၣ်သရၣ် အဝဲနီၢ်ကစၢ်ဒၣ်ဝဲ တတုၤကလာ်လီၤ. ပနၢ်ဟူလၢကစၢ်ယွၤကိးက့ၤအီၤလံ. အဃိသတးဒီး တၢ်မၤအသးခဲအံၤန့ၣ် ပသ့ၣ်ညါလၢတၢ်ဆၢကတီၢ်လၢအအိၣ်လီၤတဲာ်ဒီးပှၤန့ၣ် ပတသ့ၣ်ညါဆိနီတဂၤဘၣ်. အိၣ်ဒၣ်လၢကစၢ်ယွၤတၢ်သုးတၢ်ကျဲၤခဲလၢာ်အပူၤလီၤ. အဃိသတးဒီး တနံၤညါအံၤဘၣ်ဃးဒီးတၢ်ဆၢကတီၢ်လၢအိၣ်လီၤတဲာ်န့ၣ် မ့ၢ်ကပှၤနံၤနဝ့ဖိအိၣ်ကတဲာ်ကတီၤသးလၢလၢပှဲၤပှဲၤလၢတၢ်ပီၢ်ယၢ်လီၤက့ၤသးဒီးတၢ်ကွၢ်ထီၣ်က့ၤတၢ်ဆူကစၢ်ယွၤအအိၣ်န့ၣ် ပဝဲသ့ၣ်တဖၣ်န့ၣ် ပကကတဲာ်ကတီၤပသးဒ်လဲၣ်. လၢတၢ်ကတဲာ်ကတီၤပသးအဂီၢ်န့ၣ် ပလိၣ်ဘၣ်တၢ်မနုၤသ့ၣ်တဖၣ်လဲၣ်. တၢ်နီၤဖးတၢတဘီန့ၣ် လၢပကကတဲာ်ကတီၤထီၣ်က့ၤပသး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် လၢလၢပှဲၤပှဲၤအသိးန့ၣ် ပလိၣ်ဘၣ်ဝဲဒၣ် လံာ်နဲၣ်ကျဲ မြေပုံ, ပမ့ၢ်တဲလၢပှၤကညီကျိာ်န့ၣ် ဟီၣ်ခိၣ်ဂီၤ လၢအကဟံးစုနဲၣ်ကျဲပှၤန့ၣ်လီၤ. အဝဲန့ၣ်န့ၣ် ပဝဲပှၤခရံာ်ဖိအလံာ်နဲၣ်ကျဲန့ၣ် ကမ့ၢ်ဒၣ်ဝဲလံာ်စီဆှံန့ၣ်လီၤ. ပသ့ၣ်ညါလၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအံၤန့ၣ် မ့ၢ်ဝဲဒၣ်ဟီၣ်ခိၣ်ဂီၤ ဖးဒိၣ်တဘ့ၣ်လၢပဝဲပှၤစူၢ်က့ၤနာ်က့ၤတၢ်လၢပကကွၢ်လီၤကိးမုၢ်နံၤမုၢ်နၤဒဲးလၢ ကဟံးစုနဲၣ်ကျဲပှၤန့ၣ်လီၤ. တဘျီန့ၣ် ကမ့ၢ်ဝဲဒၣ်ဖဲ 1900 အဝဲနွံ 1992 န့ၣ် အဝဲန့ၣ်န့ၣ် ယနီၢ်ကစၢ်ဒၣ်ယဲဒီးပဒူဖိသဝီဖိသၢဂၤန့ၣ် ဘၣ်တၢ်ကိးထီၣ်ပှၤလၢသဝီဒီတဖျၢၣ်ခၢၣ်စး, ဖဲန့ၣ်အခါယသးနံၣ်ကအိၣ်ဒံးဒၣ် 17 နံၣ်လီၤ. လၢပကဘၣ်လဲၤဝံတၢ်ယိးတၢ်ဒီးပှၤဖီၣ်တၢ်စုကဝဲၤသုးတဖုအတၢ်လီၤ. ဒီးပလဲၤတၢ်ဒီးပဟးထီၣ်ဘၣ်လၢမုၢ်တဝါလါတဝါလၢ 4 နၣ်ရံၣ်န့ၣ်, ဒီး 9 နၣ်ရံၣ်တီတီန့ၣ် ပတုၤလၢကစၢၢ်တဖျၢၣ်အခီၣ်ထံးလီၤ. ယဲအံၤတသ့ၣ်ညါလၢတၢ်လီၢ်တၢ်ကျဲအဝဲန့ၣ်ဘၣ်. ဒီး 11 နၣ်ရံၣ်န့ၣ် ဖဲန့ၣ်န့ၣ် ပထီၣ်ကစၢၢ်အဃိန့ၣ် တၢ်ဘှံးပသးဒီးတၢ်သူပသးလၢထံ, ဒီးအီသကိးထံ လၢထံလၢအပာ် လၢပဒၢအီၤ လၢပယံာ်ဘူအပူၤ, ဒီးလၢသုးမုၢ်သံၣ်ဘိသ့ၣ်တဖၣ် လၢခံကတၢၢ်န့ၣ် 12 နၣ်ရံၣ်န့ၣ် ပတုၤလၢကစၢၢ်ဒီခိၣ်လီၤ. ထံတအိၣ်ဘၣ်. ဒီးဖဲန့ၣ်န့ၣ် ပမၤတဘၣ်လၢၤဘၣ်. ဒီးပှၤသုးမုၢ်သံၣ်ဘိအီၣ်လီၤဘှံးလီၤတီၤ, ပဝဲကိးဂၤဒဲးပလီၤဘှံးလီၤတီၤအဆၢကတီၢ်န့ၣ် တၢ်လၢပလိၣ်ဘၣ်န့ၣ်မ့ၢ်ထံလီၤ. ဒီးဖဲန့ၣ်န့ၣ် သုးကျိၤခိၣ်န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤကိးဂၤဒဲးကအိၣ်ဘှံးဘှံးဘှီးဘှီး, သုတမၤသီၣ်မၤသဲတၢ်တဂ့ၤ. ဘၣ်ဆၣ်ဒီး လၢအကျါန့ၣ် သုးဖိတနီၤန့ၣ် အဝဲသ့ၣ်တၢ်သူအသးတုၤလၢအဝဲသ့ၣ်အိၣ်ဃိဝဲတကဲလၢၤဘၣ်ဒီး အဝဲသ့ၣ်ဟးကျီဝၣ်, ကျီအီဝဲဒၣ်ဝၣ်ထံ, ဒီးပဝဲစ့ၢ်ကီးန့ၣ် ပပိာ်အခံ ပကျီဝၣ်ထံဒီးတၢ်သီၣ်ဒူသီၣ်ဒါဖဲန့ၣ်ဒီး ဖဲန့ၣ်န့ၣ် ခိၣ်နၢ်လၢအမ့ၢ်သုးကျိၤခိၣ်န့ၣ် ဘၣ်ဟ့ၣ်လီၤကဒီးတၢ်ကလုၢ်လၢပှၤကအိၣ်ဃိတစိၢ်ဖိ, ဒီးဖဲန့ၣ်န့ၣ် ယထံၣ်ဘၣ်လၢ ယဲယကပၤန့ၣ် သုးခိၣ်ဖိအိၣ်တဂၤ, အဝဲပာ်လီၤဝဲဒၣ် အလံာ်နဲၣ်ကျဲမ့ၣ်ပိၢ်တဘ့ၣ်, ပာ်လီၤဝဲအလံာ်နဲၣ်ကျဲမ့ၣ်ပိၢ်တဘ့ၣ်ဒီးကွၢ်လီၤဝဲဒီးထံၣ်ဝဲဒၣ် အဝဲ တၢ်ပနီၣ်လၢအပျးအီၤလၢထံကျိအိၣ်ဖဲလဲၣ်ဖဲလဲၣ်ဒီး အဝဲတဲဝဲဒၣ် လၢလၢ်ခီတကပၤကအိၣ်ဝဲဒၣ်တမံၤလၢ်ဃၣ်ဃၣ်န့ၣ် ထံကျိအိၣ်ဝဲဒၣ်တကျိန့ၣ်လီၤ. ဒီးထံကျိအဝဲအံၤန့ၣ် တၢ်ကိၢ်ခါဆၢကတီၢ်ဒၣ်လဲာ်န့ၣ် ထံတလီၤသံဘၣ်. အဃိသတးဒီး ပမ့ၢ်လဲၤလၢတၢ်လီၢ်ဖဲန့ၣ်န့ၣ် ပကမၤန့ၢ်ထံလီၤ. ဒီးပသ့ၣ်ညါလၢ သုးကျိၤအဝဲန့ၣ်န့ၣ် အိၣ်ဘၣ်လၢပှၢ်ပူၤဂ့ၤဂ့ၤဘၣ်ဘၣ် တနွံအတီၢ်ပူၤန့ၣ် တလီၤဝံၤလီၤဒိလၢထံဘၣ်. အဝဲန့ၣ်န့ၣ်မ့ၢ်ဒၣ်လၢ သုးခိၣ်ဖိတဂၤအံၤ အဝဲအတၢ်လဲၤကျဲတဘျီညါန့ၣ် အိၣ်ဒီးအလံာ်နဲၣ်ကျဲအမ့ၣ်ပိၢ်လၢအတၢ်ဟံးစုနဲၣ်ကျဲအီၤအဃိန့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် လၢပသးသမူတၢ်လဲၤခီဖျိခါဆူညါ ဒ်ခရံာ်ဖိတံၢ်နီၢ်တဂၤအသိးန့ၣ် ပကဘၣ်ဟံးထီၣ်ဝဲဒၣ် ပဟီၣ်ခိၣ်ဂီၤမ့ၣ်ပိၢ်လံာ်နဲၣ်ကျဲအဝဲအံၤထီဘိဒီးကွၢ်လီၤလၢ ကဟံးစုနဲၣ်ကျဲပှၤအဂီၢ်န့ၣ်လီၤ. လံာ်စီဆှံယွၤကလုၢ်ကထါဘၣ်တၢ်ဒိလီၤလၢထူ လၢအမ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် မ့ၢ်တၢ်န့ၢ်သါလၢအလုၢ်ဒိၣ်ပှ့ၤဒိၣ်, ဘၣ်တၢ်ဒိလီၤလၢကနဲစီ လၢဆၢဝဲလၢကန့ၢ်ဂံၢ်န့ၢ်ဘါ လၢပှၤလၢအဖးဝဲသ့ၣ်တဖၣ်အဂီၢ်, ဒီးဘၣ်တၢ်ဒိလီၤစ့ၢ်ကီးလၢမ့ၣ်အူ လၢအမ့ၢ် တၢ်ကပီၤလၢအကလ့ပကျဲအဂီၢ်န့ၣ်လီၤ. အဃိသတးဒီး တၢ်ဆိကတၢၢ်န့ၣ် လၢတၢ်ကတဲာ်ကတီၤက့ၤသးလၢပတၢ်ဆၢကတီၢ်လၢအိၣ်လီၤတဲာ်န့ၣ် တၢ်ကါဒိၣ်တမံၤအကျါန့ၣ် ဟီၣ်ခိၣ်ဂီၤ မ့ၣ်ပိၢ်လံာ်နဲၣ်ကျဲ လၢအမ့ၢ်ဝဲဒၣ်လံာ်စီဆှံ ပကဘၣ်ဟံးထီၣ်ဒီးဖးအီၤန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပလိၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် ပလိၣ်ဘၣ်ဝဲဒၣ်ကျဲလီၤ. တၢ်လၢပလဲၤတၢ်န့ၣ် ပလဲၤလၢခ့ပူၤပှၢ်ပူၤန့ၣ် ကျဲမ့ၢ်တအိၣ်န့ၣ် တၢ်ကီတၢ်ခဲလီၤ ပလဲၤတသ့ဘၣ်. ဒီးကျဲဝဲန့ၣ်န့ၣ် ပဝဲပှၤစူၢ်က့ၤနာ်က့ၤတၢ်န့ၣ် ကမ့ၢ်ကျဲမနုၤလဲၣ်. မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. လၢလံာ်ယိၤဟၣ်အဆၢဒိၣ် 14 အဆၢဖိ 6 န့ၣ်တဲဒၣ်, ယဲဒၣ်အံၤယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤဘၣ်ဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. အဃိသတးဒီး ပလိၣ်ဘၣ်ဝဲဒၣ်ကျဲလၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် လၢအဝဲမ့ၢ်ဒိဂ့ၤတဲာ်ဘၣ်လၢပဂီၢ်န့ၣ်လီၤ. ပမ့ၢ်ကွၢ်က့ၤကစၢ်ယ့ၣ်ၡူးခရံာ်အကျဲန့ၣ် မ့ၢ်ဒၣ်တၢ်ဝံသးစူၤ တၢ်ဆီၣ်လီၤသး တၢ်ကီသူၣ်ကီသး ဒီးတၢ်အဲၣ်တၢ်ကွံလီၤ. ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်တဲဒၣ်သးကျဲန့ၣ်ညီလီၤ. မ့မ့ၢ်ပဝဲပှၤဟီၣ်ခိၣ်ဖိအကျဲန့ၣ် ထီဘိန့ၣ်ပမၤကီလီၤ. ပမ့ၢ်ဖးလၢလံာ် ပမ့ၢ်သးဝံၣ်ဝဲဒၣ်လံာ်ထါသးဝံၣ်အသီ 285 န့ၣ် အဝဲခံဆၢတဆၢန့ၣ်တဲဒၣ် ဆူညါစီၤပၤဧၢဆှၢပှၤ, တၢ်ဒုးမုၢ်နံၤကဝံၤဒီး တၢ်အၢတၢ်သီကဃၣ်ကွံာ် နုာ်က့ၤတၢ်စီတၢ်ဆှံ လၢနးကနၣ်တမ့ၢ်ဘၣ်, တမ့ၢ်တၢ်ဒုးအသီ, တၢ်နၢကွံာ်ဒုၣ်ဒါခဲလၢာ် တၢ်အဲၣ်တၢ်ကွံန့ၣ်လီၤ. ပကဘၣ်ပိာ်ကျဲလၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဟံးစုနဲၣ်ကျဲပှၤန့ၣ်လီၤ. နပိလံယၢၣ်မ့ၢ်ဝဲဒၣ်ပျံၤတ့ၢ်အသုးခိၣ်လၢအမံၤဟူသၣ်ဖျါလၢ ပှၤတသ့ၣ်ညါအီၤတအိၣ်နီတဂၤဘၣ်. ဘၣ်မနုၤလဲၣ်န့ၣ် တစိၤဘၣ်တစိၤန့ၣ် အဝဲအဂ့ၢ်န့ၣ် ဘၣ်တၢ်စံၣ်စိၤတဲစိၤအီၤ, ဘၣ်တၢ်မၤလိအဂ့ၢ်အကျိၤလၢ ဘၣ်တၢ်ဟံးန့ၢ်တၢ်မၤလိအါမးလီၤ. အဝဲအနီၢ်ကစၢ်ဒၣ်ဝဲလၢတၢ်လၢခံကတၢၢ်န့ၣ် အဝဲလၢအအိၣ်သယုၢ်လၢကီၢ်တဖျၢၣ်အပူၤအခါန့ၣ် အဝဲကတိၤတ့ၢ်ဝဲဒၣ်တၢ်ကတိၤဖိလၢခံကတၢၢ်န့ၣ်တဲဒၣ်ဒ်အံၤ, ယသူၣ်ထီၣ်ယဘီယမုၢ်လၢတၢ်စုဆူၣ်ခီၣ်တကးလီၤ. ဘၣ်ဆၣ်ဒီး ယဘီယမုၢ်လီၤပှီၢ်ကွံာ်ဝဲဒၣ်သတူၢ်ကလာ်လီၤ. ဘၣ်ဆၣ်ဒီးပှၤဝဲတဂၤ အဝဲသူၣ်ထီၣ်အဘီအမုၢ်လၢတၢ်အဲၣ်တၢ်ကွံလီၤ. ဒီးအဘီအမုၢ်န့ၣ်ဒိၣ်ထီၣ်လဲၢ်ထီၣ်တုၤလၢမုၢ်မဆါတနံၤညါအံၤလီၤ. ဒီးပှၤတဂၤန့ၣ်န့ၣ် အဝဲကိးလီၤအသးလၢခရံာ်, ဒီးအဝဲခါလီၤအကလုၢ်ထဲတဘီလၢစူၢ်က့ၤနာ်က့ၤယၤ. အဃိသတးဒီး ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢသူၣ်ထီၣ်ဒၣ်အဘီအမုၢ်လၢတၢ်အဲၣ်လီၤ. အဘီအမုၢ်ဒိၣ်ထီၣ်လဲၢ်ထီၣ်တုၤလၢမုၢ်မဆါတနံၤညါအံၤလီၤ. ပဝဲပှၤခရံာ်ဖိ ပတၢ်သူၣ်ထီၣ်ပဘီပမုၢ်န့ၣ် ကျဲန့ၣ် အဂ့ၤကတၢၢ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်အတၢ်ဟံးစုနဲၣ်ကျဲပှၤလီၤ. စီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီးတဲဝဲ, ကွၢ်လိယၤ, မၢပှၤအါဂၤကွၢ်လိအီၤ, ဒီးတဲဒၣ်, ဒ်ယကွၢ်လိဖိသးဘိအသိးန့ၣ်တက့ၢ်. တၢ်နီၤဖးသၢဘီတဘီ လၢတၢ်ကတဲာ်ကတီၤက့ၤသး လၢတၢ်ဆၢကတီၢ်လၢအိၣ်လီၤတဲာ်လၢပဂီၢ်သ့ၣ်တဖၣ်န့ၣ် ပလိၣ်ဘၣ်ဝဲဒၣ်တၢ်စုကဝဲၤလၢအဂ့ၤလီၤ. ပလိၣ်ဘၣ်ဝဲဒၣ်တၢ်စုကဝဲၤလၢအဂ့ၤလီၤ. တၢ်စုကဝဲၤဝဲန့ၣ်ကမ့ၢ်တၢ်မနုၤလဲၣ်. မ့ၢ်ဒၣ်တၢ်ထုကဖၣ်န့ၣ်လီၤ. သးစၢ်မုၣ်တဂၤ ဒီး missionary သရၣ်တဂၤ အဝဲသ့ၣ်ခံဂၤအံၤအတၢ်ထံၣ်လိာ်အသး, ဒီးသးစၢ်မုၣ်တဂၤန့ၣ် အဝဲ missionary သရၣ်မုၣ်တဂၤ missionary သရၣ်တဂၤန့ၣ် ကွဲအီၤလၢဖိမုၣ် ပတၢ်လဲၤကျဲဂာ်ဒ်သိးသိးအဃိ အဝဲသ့ၣ်လဲၤတၢ်န့ၣ်ဒ်သိးသိးန့ၣ် ပတၢ်လဲၤကျဲဒ်သိးသိးအဃိဒီး ဒ်တံၤသကိးဒ်ပၢ်ဒီးဖိအသိးန့ၣ် ပလဲၤသကိးတၢ်ဒ်သိးသိး ဒီးနအီၣ်သကိးတၢ်ဒီးယၤသ့လီၤ. ဘၣ်ဆၣ်ဒီး ပိာ်မုၣ်ဖိန့ၣ်တဲအီၤ ယတအီၣ်ဘၣ်, တနံၤညါအံၤန့ၣ် ယဒုးတၢ်အီၣ်. ဖဲန့ၣ်န့ၣ် missionary သရၣ်ဖးဒိၣ်တဂၤအံၤန့ၣ် ကမၢကမၣ်လီၤ. အီၣ်စိၤဆၢကတီၢ် သူၣ်ဘီၣ်သးစၢ်ဒ်သိးအံၤန့ၣ် ရှါဒိၣ်မး လၢအဒုးတၢ်အီၣ်ဘါထုကဖၣ်လီၤ. ဒီးဖဲန့ၣ်န့ၣ် အဝဲသံကွၢ်, ဖိမုၣ်ဧၢ, နဒုးတၢ်အီၣ်ဒီးဘါထုကဖၣ်ဝဲအံၤန့ၣ် လၢနပှၤကလုာ်အဂီၢ်ဧါ. တမ့ၢ်ဘၣ်, တဲဒၣ်, တမ့ၢ်လၢယပှၤကလုာ်အဂီၢ်ဧါ. မ့တမ့ၢ်ဘၣ်ဒီး လၢနတၢ်အဲၣ်တီအဂီၢ်ဧါ. တမ့ၢ်ဘၣ်. မ့တမ့ၢ်ဘၣ်ဒီး လၢနဟံၣ်ဖိဃီဖိဒူၣ်ဖိထၢဖိအတၢ်ကီတၢ်ခဲဒီး နဒုးတၢ်အီၣ်ဒီးဘါထုကဖၣ် တမ့ၢ်ဘၣ်, တဲဒၣ်. လၢနနီၢ်ကစၢ်ဒၣ်ဝဲ တၢ်ကီတၢ်ခဲတမံၤမံၤဧါ. တမ့ၢ်ဘၣ်. မ့ၢ်စ့ၢ်ဒီးနဒုးတၢ်အီၣ်ဒီးဘါထုကဖၣ်လၢတၢ်မနုၤအဂီၢ်လဲၣ်. ယဒုးတၢ်အီၣ်ဘါထုကဖၣ်လၢယကစၢ်ယွၤအဂီၢ်လီၤ. ကစၢ်ယွၤလၢနဘါအီၤတဂၤအံၤန့ၣ် မ့ၢ်ကစၢ်ယွၤဒ်လဲၣ်တဂၤလဲၣ်. ကစၢ်ယွၤတဂၤအံၤန့ၣ် ပှၤကိးအီၤလၢ မုၣ်ကီၤလံၢ်လီၤ. ပဝဲတၢ်ကရၢကရိန့ၣ် တဲဝဲဒၣ် ပိာ်မုၣ်သးစၢ်တဲ ပဝဲတၢ်ကရၢကရိန့ၣ် ပနာ်လၢမုၢ်တနံၤန့ၣ် ပှၤလၢအဂံၢ်အဘါဆူၣ်န့ၣ် ကမၤနၢၤတၢ်လီၤ. အဃိသတးဒီးပကွၢ်က့ၤလၢ ဟီၣ်ခိၣ်တဘ့ၣ်အချၢန့ၣ် တၢ်အၢတၢ်သီန့ၣ် အါန့ၢ်တၢ်ဂ့ၤတၢ်ဝါတၢ်စီတၢ်ဆှံလီၤ. အဃိသတးဒီးပနာ်လၢမုၢ်တနံၤန့ၣ် မုၣ်ကီၤလံၢ်န့ၣ် ကမၤနၢၤတၢ်လီၤ. အဃိဒီးပဝဲန့ၣ် ပလူၤဂုာ်ကျဲးစၢးဒီးဘါက့ၤဒၣ်မုၣ်ကီၤလံၢ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, မုၢ်မဆါတနံၤညါအံၤ မုၣ်ကီၤလံၢ်အတၢ်ကရၢကရိဒၣ်လဲာ်န့ၣ် သ့ၣ်ညါဝဲဒၣ် တၢ်စုကဝဲၤလၢအမ့ၢ်တၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်စုကဝဲၤလၢအဂ့ၤဒီးမ့ၢ်တၢ်ဂံၢ်ဆူၣ်ဘါဆူၣ်လီၤ. အဃိသတးဒီး အဝဲသ့ၣ်မၤဝဲဒၣ်လီၤ. စီၤပီလူးတဲဝဲဒၣ် ဖဲလံာ်ရိမ့ၤ 12 အကတၢၢ်န့ၣ် စံးဘၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိခဲလၢာ် လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. အဝဲအံၤစီၤပီလူးအတၢ်မၤလိာ်လီၤ. လံာ်ခံစီၤပၤအဆၢဒိၣ် 13 အဆၢဖိ 4 ဒီး 19 ပမ့ၢ်ဖးဖဲန့ၣ် ပကထံၣ်ဘၣ်ဒၣ်ပှၤခံဂၤ, ပှၤဝဲန့ၣ်န့ၣ် ပှၤခံဂၤန့ၣ်မ့ၢ်ဒၣ်စီၤပၤစီၤယိၤဟၣ် ဒီးမ့ၢ်ဝဲ ဝံအလံၤၡါန့ၣ်လီၤ. ဒီးလံာ်စီဆှံအတၢ်ကွဲးပာ်ဖျါထီၣ်န့ၢ်ပှၤလၢ ဝံအလံၤၡါဆိးက့ထီၣ်ဝဲဒၣ်တနးကလဲာ်ဒီး လံာ်စီဆှံပာ်ဖျါလၢ ဆိးက့ထီၣ်ဝဲဒၣ် ဆါဝဲလၢအကသံအဂီၢ်လီၤ. အခီပညီအတၢ်ဆါတဘျီညါအံၤန့ၣ်ကသံလီၤ. ဒီးဖဲန့ၣ်န့ၣ် စီၤပၤစီၤယိၤဟၣ်ဟဲလီၤလၢအအိၣ်လၢတၢ်သူၣ်တမုာ်သးတမုာ်အပူၤဒီး ကအုကစွါလီၤ. ဖဲန့ၣ်န့ၣ် ဝံအလံၤၡါတဲအီၤ, ဟံးထီၣ်နချံၣ်ဒီးနပျၢ်. ဒီးအဝဲဟံးထီၣ်ဝဲဒီး တဲဒီးနစုလၢနချံၣ်ဒီးနပျၢ်အလိၤ, ဒီးစီၤပၤစီၤယိၤဟၣ်န့ၣ် တဲာ်ထီၣ်အစုလီၤ. ဒီးဖဲန့ၣ်န့ၣ် ဝံအလံၤၡါတဲာ်ထီၣ်စ့ၢ်ကီးအစုလၢစီၤပၤစုလိၤဒီး ဝံအလံၤၡါတဲအီၤ, ဟံးထီၣ်ချံၣ်ဒီးပျၢ်ဒီးခးတၢ်တက့ၢ်. ဒီးအဝဲခးတၢ်လီၤ. ဒီးဖဲန့ၣ်ဝံအလံၤၡါတဲအီၤ, ဟံးထီၣ်ချံၣ်ဒီးပျၢ်အီၤ တီၢ်ဟီၣ်ခိၣ်တက့ၢ်. ဒီးဖဲန့ၣ်န့ၣ် အဝဲတီၢ်ဝဲဒၣ်ဟီၣ်ခိၣ်သၢဘီ လၢအပျၢ်ဒီးအချံၣ်ဝဲန့ၣ်န့ၣ် တီၢ်ဝဲသၢဘီ. ဒီးဝံအလံၤၡါန့ၣ် လံာ်စီဆှံပာ်ဖျါထီၣ်လၢ ယွၤအပှၤကညီသးထီၣ်တၢ်လီၤ. ဝံအလံၤၡါသးဒိၣ်ထီၣ်တၢ်လီၤ. ဝံအလံၤၡါတဲအီၤ နကြၢးတီၢ်တၢ် ယဲၢ်ဘျီဃုဘျီလီၤ. ဘၣ်ဆၣ်နတီၢ်တၢ်ထဲသၢဘျီလီၤ. အဃိသတးဒီး နကမၤနၢၤကွံာ်စူၤရံထဲသၢဘျီလီၤ. ဝံအလံၤၡါအဲၣ်ဒိးတဲအီၤလၢ ခဲအံၤန့ၣ် ယမ့ၢ်သံနီၣ်က့ၤန့ၣ် ယစု, ယစိကမီၤ, ယွၤအတၢ်စိကမီၤန့ၣ်အိၣ်လၢနစုလိၤ လၢလၢပှဲၤပှဲၤလံအဃိသတးဒီး နကြၢးအိၣ်ဒီးတၢ်သးခုတလ့ၢ် လၢနကတီၢ်တၢ် ယဲၢ်ဘျီဃုဘျီလၢနကမၤနၢၤကွံာ်စူၤရံ တုၤအလၢာ်န့ၣ်လီၤ. ဘၣ်ဆၣ်ဒီး အဝဲမၤတၢ်လၢ တၢ်သူၣ်တဆူၣ်သးတဆူၣ်အပူၤအဃိန့ၣ် အဝဲမၤနၢၤကွံာ်ဒၣ်စူၤရံထဲသၢဘျီန့ၣ်လီၤ. အဃိသတးဒီး ပမၤလိန့ၢ်တၢ်ဖဲအံၤ ပသ့ၣ်ညါ ပဝဲပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ် တၢ်လၢတၢ်ထုကဖၣ်န့ၣ် အိၣ်ဒီးတၢ်စိတၢ်ကမီၤလီၤ. ဘၣ်ဆၣ်ဒီးတဘျီဘျီန့ၣ် ပမၤလၢတၢ်ကၢၣ်တၢ်ကျူလီၤ. တၢ်ထုကဖၣ်မ့ၢ်အိၣ်အါအါမးဒီး တၢ်စိတၢ်ကမီၤကအိၣ်အါအါလီၤ. တၢ်ထုကဖၣ်မ့ၢ်အိၣ်စှၤဒီး တၢ်စိတၢ်ကမီၤကအိၣ်ဝဲဒၣ်စှၤလီၤ. တၢ်ထုကဖၣ်မ့ၢ်တအိၣ်ဒီး တၢ်စိတၢ်ကမီၤအိၣ်ဝဲတသ့ဘၣ်န့ၣ်လီၤ. လွံၢ်ဘီတဘီဒီး အကတၢၢ်လီၤ. ဝဲန့ၣ်လၢတၢ်ကတဲာ်ကတီၤက့ၤသးလၢတၢ်ဆၢကတီၢ်လၢအိၣ်လီၤတဲာ်န့ၣ် ပလိၣ်ဘၣ်ဝဲဒၣ်တံၤသကိးလၢအကလဲၤဃုာ်တၢ်ဒီးပှၤ, လၢအကဟ့ၣ်ဂံၢ်ဟ့ၣ်ဘါပှၤ, လၢအကဟံးစုနဲၣ်ကျဲပှၤန့ၣ်လီၤ. တံၤသကိးအဝဲန့ၣ်န့ၣ် ကမ့ၢ်တံၤသကိးမတၤလဲၣ်. အဝဲန့ၣ်မ့ၢ်ဒၣ် သးမုၣ်စီဆှံန့ၣ်လီၤ. ပမ့ၢ်ဖးဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 16 န့ၣ်တဲဒၣ်, ဒီးယဃ့တၢ်လၢပၢ်, ဒီးယကဃ့တၢ်လၢပၢ်, ဒီးကဟ့ၣ်သု လၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်လီၤ. လၢ 17 န့ၣ်တဲဒၣ်, အဝဲန့ၣ်ဘၣ်ဃးဒီးသးလၢဟီၣ်ခိၣ်ဖိတူၢ်လိာ်တသ့ဘၣ်. ကစၢ်ယ့ၣ်ၡူးခရံာ် အတၢ်က့ၤထီၣ်ဆူမူခိၣ်န့ၣ် တပာ်လီၤတဲာ်ပိာ်ဃဲပှၤဘၣ်. ဟ့ၣ်တ့ၢ်ပှၤတံၤသကိးအဂ့ၤကတၢၢ်လၢ ကမူသကိးကလဲၤသကိးဃုာ်ဒီးပှၤ, ဒီးကဟံးစုနဲၣ်ကျဲပှၤလၢကျဲမ့ၢ်ကျဲတီန့ၣ် မ့ၢ်ဝဲသးမုၣ်စီဆှံန့ၣ်လီၤ. ပမ့ၢ်ဖးလၢလံာ် 1 သ့းစၤလနံ 5 အဆၢဖိ 19, 20 န့ၣ်တဲဒၣ်, သုတမၤလီၤပံာ်ကွံာ်သးန့ၣ်တဂ့ၤ. သုတမၤလီၤပံာ်ကွံာ်သးန့ၣ်တဂ့ၤ. ပမ့ၢ်ဘၣ်ဟ့ၣ်တၢ်ဒိန့ၣ် စီၤပ့းတရူးလီၤ. တၢ်လၢစီၤပ့းတရူးန့ၣ် အဝဲ အနီၢ်ကစၢ်ဒၣ်ဝဲ အိၣ်ဒီးတၢ်ဖံးတၢ်မၤသ့ၣ်တဖၣ်ခဲလၢာ်န့ၣ် မ့ၢ်တၢ်လၢ အထီဒါကစၢ်ယ့ၣ်ၡူးခရံာ်လီၤ. အဝဲန့ၣ်မၤဝဲအဂ့ၤကတၢၢ်လီၤ. အဘူးကတၢၢ်န့ၣ် လၢတၢ်သၣ်လီၢ်န့ၣ် အဝဲကျီဝဲဒၣ် ပှၤလုၢ်တၢ်အဒိၣ်အပှၤ ရိမ့ၤသုးဖိတဂၤအနၢ်, ဒီးကစၢ်ယ့ၣ်ၡူးခရံာ်တဲအီၤ, အဝဲန့ၣ်တဘၣ်ဘၣ်. ပှၤလၢအဖီၣ်နးန့ၣ် ကသံလၢနးလီၤ. စီၤပ့းတရူးမၤတၢ်မနုၤဂ့ၤလီၤ. လၢကစၢ်ယ့ၣ်ၡူးခရံာ်အမဲာ်ညါန့ၣ် ကမၣ်ထီဘိလီၤ. ဘၣ်ဆၣ်ဒီး ဖဲလၢလံာ်မၤတၢ်အဆၢဒိၣ် 1 န့ၣ် လၢဘူၣ်လဲၤကပာ်တုၤဃီန့ၣ် ဘူး 50 အမုၢ်နံၤန့ၣ် ပသ့ၣ်ညါလၢ သးမုၣ်စီဆှံဟဲလီၤဒီးလီၤဆီဒၣ်တၢ်လၢစီၤပ့းတရူးအလိၤဝံၤန့ၣ် စီၤပ့းတရူးမၤတၢ်ခဲလၢာ်န့ၣ် အိၣ်ဒီးအခီပညီဒၣ်ဝဲလၢလီၣ်ဖျါထီၣ်ယွၤလၤကပီၤလီၤ. တုၤလၢအဝဲအကဒုန့ၣ် လီၤဘၣ်ပှၤဆူးပှၤဆါန့ၣ် ဘူၣ်က့ၤဘျါက့ၤဝဲဒၣ်န့ၣ်လီၤ. အဃိသတးဒီးပထံၣ်ဘၣ် အဝဲန့ၣ်န့ၣ် တချုးလၢသးစီဆှံဟဲအိၣ်ဝဲဆိးဝဲလၢစီၤပ့းတရူးအပူၤန့ၣ် စီၤပ့းတရူးမၤတၢ်ခဲလၢာ်န့ၣ် ကမၣ်ခဲလၢာ်လီၤ. ဘၣ်ဆၣ်မုၢ်တနံၤလၢသးမုၣ်စီဆှံဟဲတုၤဟဲလီၤလၢအလိၤန့ၣ် အဝဲမၤတၢ်ခဲလၢာ်န့ၣ် လၢယွၤအလၤကပီၤဒီး လီၣ်ဖျါထီၣ်ယွၤအလၤကပီၤခဲလၢာ်န့ၣ်လီၤ. တၢ်ကတိၤလၢခံလီၤ. ပှၤနံၤနဝ့ဖိသ့ၣ်တဖၣ်န့ၣ် အတၢ်ဆၢကတီၢ်အိၣ်တ့ၢ်ဒၣ်အနံၤ 40 လီၤ. ပဝဲစ့ၢ်ကီးန့ၣ် ပတၢ်ဆၢကတီၢ်အိၣ်တ့ၢ်ဝဲဒၣ်ထဲလဲၣ် ပတသ့ၣ်ညါနီတဆိနီတဂၤဘၣ်. ခဲမုၢ်ဆ့ၣ်ဧါ, ခဲတဆ့ၣ်ဧါန့ၣ် တအိၣ်လၢပစုပူၤနီတဂၤဘၣ်. ဒ်ပတသ့ၣ်ညါဆိတၢ်ဆၢကတီၢ်ဘၣ်အသိးဒီး, ဒ်ပှၤနံၤနဝ့ဖိသ့ၣ်တဖၣ် ချုးဆၢချုးကတီၢ်လၢတၢ်ကတဲာ်ကတီၤသးဒီး အိၣ်ဒီးတၢ်ပီၢ်ယၢ်လီၤက့ၤသးဒီး ကွၢ်ထီၣ်တၢ်ဆူကစၢ်ယွၤအအိၣ်အသိးန့ၣ်, ပဝဲသ့ၣ်တဖၣ် ပကကတဲာ်ကတီၤသကိးပသး, လၢတၢ်ကတဲာ်ကတီၤသကိးပသးအဂီၢ်န့ၣ်, မ့ၢ်ကပလိၣ်ဘၣ်ဝဲဒၣ် ဟီၣ်ခိၣ်ဂီၤလၢအကနဲၣ်ပှၤ, အဝဲန့ၣ်မ့ၢ်ဒၣ်လံာ်စီဆှံန့ၣ်လီၤ. ပလိၣ်ဘၣ်စ့ၢ်ကီးဝဲဒၣ် ကျဲလၢပကလဲၤတၢ်အဂီၢ်, အဝဲန့ၣ်မ့ၢ်ဒၣ်ခရံာ်အတၢ်ကဲထီၣ်ဒိဂ့ၤတဲာ်ဘၣ်လၢပဂီၢ်, မ့ၢ်ကျဲတဘိလၢပဂီၢ်, အဂ့ၤကတၢၢ်လၢပဝဲပှၤစူၢ်က့ၤနာ်က့ၤတၢ်အဂီၢ်လီၤ. တၢ်စုကဝဲၤ ပလိၣ်ဘၣ်စ့ၢ်ကီး မ့ၢ်တၢ်ထုကဖၣ်, ဒီးတံၤသကိးလၢကမၤစၢၤပှၤကလဲၤသကိးတၢ်ဒီးပှၤန့ၣ်မ့ၢ်ဝဲဒၣ် သးမုၣ်စီဆှံန့ၣ်လီၤ. ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးန့ၣ်တက့ၢ်. တၢ်ဘျုး.